Hello နံၤလၢအဂ့ၤကိးဂၤဒဲးနီၤ, ခဲအံၤသုဒိကနၣ်တၢ်ကစီၣ်လၢ Daily Karen News လၢကီၢ်အမဲရကၤနီၤ, တနံၤညါအံၤ September 7 သီ 2020 Monday မုၢ်ဆး, ဒီးခဲအံၤတၢ်ကစီၣ်လၢယအဲၣ်ဒိးဟ့ၣ်ခီဟ့ၣ်နီၤသုန့ၣ် ဘၣ်ဃးဝဲဒၣ်ဒီးအဝဲန့ၣ် သးစၢ်ပိာ်ခွါတဂၤမ့ၢ်နီၤ, အပၢ်ဟ့ၣ် present အဝဲန့ၣ် whisky သံပလီသ့ၣ်တဖၣ်မ့ၢ်နီၤ, သံမ့ၢ်နီၤ တကိးတကိးနီၤ, လၢအဝဲ 28 နံၣ်အတီၢ်ပူၤမ့ၢ်နီၤ, အဃိသတးန့ၣ် အဝဲဒိးန့ၢ်ဘၣ်ဝဲဒၣ် သံတဖၣ်အံၤန့ၣ်နီၤ အဝဲအပှ့ၤဒိၣ်မ့ၢ်နီၤ, ဒီးအဝဲကက့ၤဆါက့ၤဝဲလၢကပှ့ၤဒၣ်ဟံၣ်အဂီၢ်နီၤ, အဃိသတးန့ၣ်နီၤ ပကွၢ်စၢ်ဝဲတၢ်ကစီၣ်တကဲး ယ screen share ဒီးသ့မ့ၢ်နီၤ, ဒီးအဝဲအံၤန့ၣ် တၢ်ကစီၣ်နီၤ, တၢ်ကစီၣ်ဝဲအံၤန့ၣ်နီၤ ယမၤန့ၢ်အီၤလၢ BBC News မ့ၢ်နီၤ, ပာ်ဖျါထီၣ်ဝဲဒၣ်လၢ မဟါကတနံၤ September 6 သီမ့ၢ်နီၤ, တဲဒၣ်နီၤ ဖိခွါတဂၤနီၤ လၢကဆါဝဲဒၣ်လၢအဝဲန့ၣ် whisky သံတဖၣ်လၢ 28 နံၣ်အတီၢ်ပူၤမ့ၢ်နီၤ, လၢအဝဲသးသမူ 28 နံၣ်အတီၢ်ပူၤ ဒိးန့ၢ်ဘၣ်ဝဲဒၣ် birthday တၢ် present မ့ၢ်နီၤ, နုာ်ဖျဲးစဲက့ၤတၢ် present အဝဲန့ၣ် whisky သံပလီသ့ၣ်တဖၣ်အံၤမ့ၢ်နီၤ, ဒီးအဝဲကဆါက့ၤဝဲဒၣ်ဒီးကပှ့ၤဝဲဒၣ်ဟံၣ်နီၤ အဆိကတၢၢ်တဖျၢၣ်နီၤ, ဒီးတဲဝဲဒၣ် ပိာ်ခွါတဂၤအံၤမ့ၢ်နီၤ အပၢ်န့ၣ်မ့ၢ်နီၤ, အပၢ်န့ၣ်ဟ့ၣ်ဝဲဒၣ် whisky သံပလီလၢအသးနံၣ်အိၣ်ဝဲဒၣ် 18 နံၣ်, ဒီးတၢ်လၢသံသ့ၣ်န့ၣ်ယါ အသးနံၣ်ဒ်အါန့ၣ် အပှ့ၤဒ်ဒိၣ်မ့ၢ်နီၤ, ပတဲလၢအဒ်ဘဲမ့ၢ်နီၤ, ကလဲၣ်တသ့ၣ်ညါဘၣ် ယတအီသံဘၣ် ဒီးယတသ့ၣ်ညါဘၣ်, ဘၣ်ဆၣ်ဒီးနီၤ တဲဒၣ်နီၤ အတၢ်ဟ့ၣ်အီၤလၢအဝဲန့ၣ် 18 years old whisky မ့ၢ်နီၤ, whisky ပလီနီၤ, သံပလီ တမ့ၢ်ထဲပလီဘၣ်မ့ၢ် သံလၢအကိမ့ၢ်နီၤ, လၢအဝဲန့ၣ်အသးနံၣ် 18 နံၣ်မ့ၢ်နီၤ, ဒီးအတၢ်ဟ့ၣ်အီၤလၢအဝဲအ birthday မ့ၢ်နီၤ, အ birthday ကိးမုၢ်နံၤဒဲးမ့ၢ်နီၤ, ဒီးပိာ်ခွါဝဲန့ၣ်အမံၤမ့ၢ်ဒၣ် Matthew Robson နီၤ, အိၣ်ဝဲဒၣ်လၢ Taunton မ့ၢ်နီၤ, ဒီးအိၣ်ဖျဲၣ်ထီၣ်ဝဲဒၣ်လၢ 1992 မ့ၢ်နီၤ, ဒီးလၢအဝဲအသးသမူတစိၤန့ၣ်နီၤ အပၢ်လၢအမ့ၢ်ဝဲဒၣ် Pete နီၤ, သူဝဲဒၣ်စ့ခဲလၢာ်ခဲဆ့န့ၣ်မ့ၢ်နီၤ, စ့န့ၣ်မ့ၢ်နီၤ ခဲလၢာ်ခဲဆ့န့ၣ်နီၤ, လၢ euro မ့ၢ်နီၤ pound န့ၣ်နီၤ ကဲဝဲဒၣ် 5 မၢမ့ၢ်နီၤ, 5 မၢ, 5 မၢန့ၣ်လၢစ့ dollar န့ၣ် ကအိၣ်စ့လဲၣ် ကွၢ်စး okay နီၤ, 5 မၢန့ၣ်လၢစ့ dollar န့ၣ် ကအိၣ်ဝဲဒၣ် 5 မၢခွံပီၢ်ဘျဲၣ်မ့ၢ်နီၤ, ဒီးအဝဲသူဝဲဒၣ်စ့တဖၣ်န့ၣ်နီၤ ကပှ့ၤဝဲဒၣ်လၢ whisky န့ၣ်နီၤ 28 ပလီမ့ၢ်နီၤ, 28 ကိမ့ၢ်နီၤ, ဒီးအဝဲဟ့ၣ်ဝဲဒၣ်အဖိခွါလၢနံၣ်အိၣ်ဖျဲၣ်ဆၢတနံၣ်တဖျၢၣ်တနံၣ်တဖျၢၣ်မ့ၢ်နီၤ, ဒီးခဲခဲအံၤန့ၣ် တဲဝဲဒၣ်သံဆၢန့ၣ် ခဲလၢာ်ခဲဆ့န့ၣ်ယါနီၤ 28 ကိဝဲန့ၣ်နီၤ အပှ့ၤန့ၣ်ကလီၤလၢဝဲဒၣ်စ့ euro န့ၣ်မ့ၢ်နီၤ, 400,000 ညါမ့ၢ်နီၤ, စ့ euro 400,000 န့ၣ် ပကွၢ်စးလၢစ့ dollar ကအိၣ်ဆံးအါလဲၣ်မ့ၢ်နီၤ. 400,000 န့ၣ် ကအိၣ်ဝဲဒၣ်လၢစ့ dollar လၢအမဲရကၤ dollar န့ၣ် 472,261 dollar ဒီး 20 စဲးမ့ၢ်နီၤ, ဘၣ်သ့ၣ်သ့ၣ်ကအါကစၢ်တစဲးဒိးသန့ၤအသးလၢ ထံကီၢ်တဘ့ၣ်တဘ့ၣ်န့ၣ် လဲၤစ့ဖီခိၣ်မ့ၢ်နီၤ, ဒီး ပကတဲပာ်မးနီၤ အဝဲန့ၣ်သံပလီဝဲန့ၣ် သံဝဲန့ၣ် အပှ့ၤန့ၣ်လီၤလိာ်ဝဲဒၣ် 400,000 ဘျဲၣ်ယါမ့ၢ်နီၤ, အဃိသတးန့ၣ်နီၤ တဲဝဲဒၣ်လၢ အပၢ်ဟ့ၣ်အီၤတၢ် present လၢသံပလီဝဲအံၤန့ၣ် ဘၣ်သ့ၣ်သ့ၣ်တမ့ၢ်ဝဲဒၣ်ဒ်သိး တၢ် present လၢအဂ့ၤကတၢၢ်တခါလၢပတဲတၢ်လၢပိာ်ခွါသးစၢ်တဂၤအဂီၢ်ဘၣ်မ့ၢ်နီၤ, ဘၣ်ဆၣ်ဒီးနီၤ အပၢ်ဟ့ၣ်လီၤစ့ၢ်ကီးဝဲဒၣ် တၢ်ကလုၢ်လၢအဝဲန့ၣ်အဃံးမ့ၢ်နီၤ, ဒ်သိး အတၢ်ဟ့ၣ် present သံ ဘၣ်ဆၣ်ဒီးတမၢဝဲဒၣ်အအီဘၣ် တဲဒၣ် နတဘၣ်အီထီၣ်အခိၣ်ဘၣ်နီၤ, ဒ်တက့ၢ်တဘၣ်အီထီၣ်အခိၣ်ဘၣ်နီၤ, ဒီး တဲဒၣ်သံတခါန့ၣ် အဝဲပာ်ကီၤဃာ်ဒီးလီၤဂာ်ဝဲဒၣ်လၢ ပတဲတၢ်လဲၣ် ပာ်ကီၤဃာ်ဝဲဒၣ်တၢ်တခါအံၤမ့ၢ်နီၤ, ဒီးတုၤလီၤဝဲဒၣ်လၢနီၤ တဲဝဲဒၣ်လၢ တုၤလီၤဝဲဒၣ်လၢခဲအံၤန့ၣ် သံဆၢန့ၣ် အလုၢ်အပှ့ၤအိၣ်ဂ့ၤမ့ၢ်နီၤ, ဒီးတဲဝဲဒၣ်မ့ၢ်နီၤ ကိးနံၤဒဲးန့ၣ်နီၤ သးဒိးန့ၢ်ဘၣ်ဒၣ် birthday present မ့ၢ်နီၤ, ဘျီဒ်န့ၣ်နီၤ အဝဲန့ၣ် တဲဝဲဒၣ်သးဆိကမိၣ် birthday present တခါအံၤန့ၣ် လီၤဆီမ့ၢ်နီၤ, လီၤဆီဘၣ်မနုၤအဃိလဲၣ်နီၤ, သးညါဘီၣ်ဒီးသးအီဝဲဒၣ်သံတန့ၢ်ဒံးဘၣ်နီၤ, ဘၣ်ဆၣ်ဒီးနီၤ တဲဝဲဒၣ်သးပၢ်န့ၣ် ပာ်လီၤဝဲဒၣ်တၢ်ဘျၢဃံဃံမ့ၢ်နီၤ, တဲဝဲဒၣ်လၢနီၤ အဃိသတးန့ၣ် သးကျဲးစၢးမၤဂ့ၤကတၢၢ်မ့ၢ်နီၤ, အပၢ်န့ၣ်တဲဝဲဒၣ်နီၤ မ့ၢ်ဝဲဒၣ်ပှၤအိၣ်လၢ Scotland တဂၤမ့ၢ်နီၤ, ဒီး အတဲဝဲဒၣ်လၢအပှ့ၤဝဲဒၣ်အဝဲန့ၣ် whisky အပလီတၢတကိးန့ၣ်နီၤ, whisky ဝဲန့ၣ် မ့ၢ်ဝဲဒၣ်လၢ 1978 မ့ၢ်နီၤ, ဘၣ်တၢ်တ့လၢ 1978 မ့ၢ်နီၤ, အဃိသတးန့ၣ် တဲဝဲဒၣ်လၢ ကိးနံၤဒဲးမ့ၢ်နီၤ, ကိးနံၤဒဲးန့ၣ်နီၤ အဝဲပှ့ၤဝဲဒၣ် whisky လၢအသးနံၣ်အိၣ်ဝဲဒၣ် 18 နံၣ်မ့ၢ်နီၤ, တကိးတကိးလၢအဖိခွါအဂီၢ်မ့ၢ်နီၤ, ကိးနံၤဒဲးတုၤလၢအပှ့ၤထီၣ် 28 နံၣ်မ့ၢ်နီၤ, ဒီးတဲဒၣ်တမ့ၢ်ထဲတၢ် present တခါဧိၤဘၣ်မ့ၢ်နီၤ, တမ့ၢ်လၢအဟ့ၣ်ထဲလၢ သံတကိးတကိးဒ်န့ၣ်ဘၣ်, ဟ့ၣ်စ့ၢ်ကီးတၢ် present လၢအဃၣ်ဃၢၤမ့ၢ်နီၤ, ဘၣ်ဆၣ်ဒီးထီဘိန့ၣ် ပာ်ဃုာ်ဒီးသံတကိးဝဲန့ၣ်, ဒီးသံတကိးဝဲန့ၣ် တၢ်ဟ့ၣ်အီၤဒၣ်လဲာ် အီဝဲတန့ၢ်ဘၣ်မ့ၢ်နီၤ, တဲအီၤလၢတဘၣ်အီဘၣ်, တဘၣ်အီထီၣ်အခိၣ်ဒၣ်လဲာ်ဘၣ်မ့ၢ်နီၤ, အဃိသတးန့ၣ်နီၤ တုၤလၢခဲခဲအံၤန့ၣ်နီၤ တဲဝဲဒၣ်လၢ သံတခါန့ၣ်မ့ၢ်နီၤ အလုၢ်အပှ့ၤထီၣ်မ့ၢ်နီၤ လၢအဝဲန့ၣ် လၢအပှ့ၤထီၣ်ဝဲဒၣ်လၢအပူၤကွံာ်အနံၣ် 15 နံၣ်ဒီးအနံၣ် 10 အပူၤမ့ၢ်နီၤ. အဃိသတးန့ၣ်နီၤ အကဲဝဲဒၣ် တၢ်ဟ့ၣ်လၢအလီၤထုးန့ၢ်သးတခါမ့ၢ်နီၤ. ပၢ်တဂၤန့ၣ် ဟ့ၣ်ဝဲဒၣ်အဖိခွါလၢသံတကိးတကိး ဘၣ်ဆၣ်ဒီးတမၢဝဲဒၣ်အအီသံတခါန့ၣ်ဘၣ်, တမ့ၢ်လၢအဟ့ၣ်ဝဲဒီးမၢဝဲအအီဘၣ်ဒီး တုၤလၢအဆၢကတီၢ်ဘၣ်န့ၣ် သံဝဲအံၤန့ၣ် လၢအဝဲပှ့ၤဝဲ whisky တဖၣ်န့ၣ်နီၤ အလုၢ်အပှ့ၤန့ၣ်ထီၣ်မ့ၢ်နီၤ, လုၢ်ပှ့ၤထီၣ်ဒီးအဝဲက့ၤဆါက့ၤဝဲန့ၣ် ကန့ၢ်ဘၣ်စ့လၢ 4000 ဘျဲၣ်လၢကပှ့ၤဝဲဒၣ်ဟံၣ်အဆိကတၢၢ်တဖျၢၣ်နီၤ. ဒီးစ့ 4000 ဘျဲၣ်န့ၣ် တမ့ၢ်လၢနပှ့ၤဟံၣ်န့ၣ်ဒီဖျၢၣ်ဘၣ်မ့ၢ်နီၤ, နာ်က့နန့ၢ်ဘၣ်ဒၣ် down payment မ့ၢ်နီၤ, ဒ်သိးနကဟ့ၣ်လီၤဝဲဒၣ် down payment အဂီၢ်နီၤ. အဝဲအံၤန့ၣ်မ့ၢ်ဒၣ်တၢ်ကစီၣ်လၢအလီၤထုးန့ၢ်သးတခါနီၤ. သုဒိကနၣ်မ့ၢ်မုာ်န့ၣ် သးပ့ၤနီၣ် subscribe တဂ့ၤ, ဟ့ၣ် thumbs up ဒီးကွဲးလီၤ comment န့ၣ်တက့ၢ်နီၤ. တၢ်ဘျုးကိးဂၤဒဲးလီၤနီၤ.